ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ အဲၣ်ဒိးဟဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢကဲထီၣ်သးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် အိၣ်ဝဲဒၣ်သၢပတီၢ်နီၤ. တၢ်ဂ့ၢ်တၢ်ကျိၤသၢပတီၢ်လၢကတဲပၠးဒီပုၢ်ဒီဝဲၢ်အံၤ ကမ့ၢ်ဝဲဒၣ်တၢ်ဂ့ၢ်တၢတခါန့ၣ် ပသ့ၣ်ညါလၢ သုးမီၤစိရိၤအသုးဖိတဂၤ ဟဲက့ၤပာ်လီၤက့ၤတၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 ဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်သုးက့ 3 တၢ်ပၢဟီၣ်ကဝီၤန့ၣ်လီၤ. တခါတၢ်ဂ့ၢ်, တၢ်ဂ့ၢ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးခဲအံၤ လၢဝးတကပၤ လၢအမ့ၢ်ဝဲ UWSA ဝး အသုးဒီးကၠီၣ်တဲၣ်အသုးတကပၤ ကီၢ်ဆၢတၢ်ဂ့ၢ် ဟီၣ်ခိၣ်ကပံာ်တၢ်ဂ့ၢ်အဃိ တၢ်ဖ့ၣ်ဆၢဒိၣ်ထီၣ်လၢတၢ်ဒုးတၢ်ယၤကခးလိာ်သးပတီၢ်အိၣ်ထီၣ်ဝဲအဂ့ၢ်, ဒီးတၢ်ကစီၣ်သၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပှၤထံဂုၤကီၢ်ဂၤဖိလၢအဟဲနုာ်လီၤမၤတၢ်လၢဘၣ်ဃးဝဲဒၣ်ဒီး အဝဲဒၣ် ပသ့ၣ်ညါဝဲဒၣ်လၢ အဝဲ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢလၢအမ့ၢ်ဝဲကညီကီၢ်စဲၣ်ဟီၣ်ကဝီၤပူၤ လၢပသ့ၣ်ညါဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ရၤမတံအဝ့ၢ်ဟီၣ်ကဝီၤကီၢ်ဆၢတၢ်လီၢ်န့ၣ် ပှၤထံဂုၤကီၢ်ဂၤဖိ 39 ဂၤ လၢအဃ့ၢ်ပူၤဖျဲးထီၣ်က့ၤအသးလၢတၢ်မၤဝဲဒၣ် ကြားဖြတ် တၢ်ဖံးတၢ်မၤဒီး ကၠီၣ်တဲၣ်သုးသ့ၣ်တဖၣ်လဲၤမၤစၢၤက့ၤအဝဲသ့ၣ်ပူၤဖျဲးဝဲအဂ့ၢ် တၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤ, သုးမီၤစိရိၤအသုးလၢအမ့ၢ်ဝဲဒၣ် ခမရ အဝဲ 989 လၢပသ့ၣ်ညါဝဲဒၣ် ခီၣ်ချ့သုးရ့ၣ်, ခီၣ်ချ့သုးရ့ၣ် 989 အသုးဖိ ဟဲက့ၤပာ်လီၤဝဲ တၢ်စုကဝဲၤဒီးဟဲဟ့ၣ်လီၤအသးလၢ KNLA သုးက့ 3 သုးရ့ၣ် 9 အစုဒုၣ်စုတီၤပီၣ်လီၤတဂၤန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးရ့ၣ် 9 တၢ်ပၢဟီၣ်ကဝီၤ သုးမီၤစိရိၤအသုးရ့ၣ်လၢအဟဲထီၣ်ဟူးဂဲၤဝဲလၢအမ့ၢ်ဝဲဒၣ် ခမရ 989 အသုးဖိလၢ သုးမီၤစိရိၤဟးကူးဝဲဒၣ်ကမျၢၢ်ဘၣ်နုာ်လီၤကဲသုး လၢနုာ်လီၤကဲဝဲဒၣ်သုး ဘၣ်တၢ်နုာ်လီၤကဲသုးလၢအမ့ၢ်ဝဲဒၣ် အပၣ်စ့ၣ်န့ၣ် စစ်သင်တန်းဆင်း မ့ၢ်နီၤ, ခီပညီ သုးဖိလၢအနုာ်လီၤပှၤကမျၢၢ်လူၤဖီၣ်ဝဲသ့ၣ် သုးမီၤစိရိၤလူၤထၢဆူၣ်ဝဲတဖၣ် လၢထီၣ်ဝဲသုးတၢ်သိၣ်လိ ခံဝီတဝီစံၣ်လီၤ တဂၤလၢအမံၤမ့ၢ်ဝဲဒၣ် ကၠီၤမ့အီၤ မ့ၢ်နီၤ, ကၠီၤမ့အီၤန့ၣ် အနီၢ်ကစၢ်နီၣ်ဂံၢ်န့ၣ်မ့ၢ်ဝဲဒၣ် အပၣ်စ့ၣ် 1105 ကိကိမ့ၢ် 11 ဝးယဲၢ် 99 အံၤ ဆၢကတီၢ်ဖဲလါနိၣ်ဝ့ဘၢၣ် 14 သီ 2024 အနံၤန့ၣ် ပဝဲဟဲစိာ်ဃုာ်ဒီးတၢ်စုကဝဲၤဒီးဟဲပာ်လီၤဝဲတၢ်စုကဝဲၤန့ၣ်လီၤ. ဟဲစိာ်ဃုာ်ဝဲဒၣ်ဒီးတၢ်စုကဝဲၤဒ်အမ့ၢ်ဝဲဒၣ် MA3 တခိၣ် အသၣ်ဒၢယဲၢ်ဖျၢၣ်ဒီးအချံ ချံန့ၣ်ခဲလၢာ်ခဲဆ့ 150 ဖျၢၣ် ဒီးစုကွံာ်မ့ၣ်ပိၢ်တဖျၢၣ် အဃိသတးဒီးဘၣ်တၢ်အးလီၤက့ၤအဝဲလၢ KNLA သုးရ့ၣ် 9 အစုဒုၣ်စုတီၤပူၤ ဒီးဘၣ်တၢ်ဟ့ၣ်ကနၢၤက့ၤအီၤလၢခိၣ်ဖးလၢအမ့ၢ်ဝဲစ့ပယီၤကလီၢ် 10 န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးပသ့ၣ်ညါဘၣ်ဝဲဒၣ်လၢ ခဲအံၤန့ၣ် ယိၤကၠီၣ်တဲၣ်အသုးမ့ၢ်နီၤ, ကၠီၣ်တဲၣ်အသုးလၢအမ့ၢ်ဝဲယိၤလ့တပၤမ့ၢ်နီၤ ဒီးဝးတပၤတၢ်ဖ့ၣ်ဆၢအိၣ်ထီၣ်နီၤ. ဒီးတၢ်ဂ့ၢ်န့ၣ်ကဲထီၣ်အသးန့ၣ် အခိၣ်တီကွဲးဒ်အံၤ, UWSA ဝးဒီးကၠီၣ်တဲၣ်အသုးတၢ်ဖ့ၣ်ဆၢအိၣ်ထီၣ် အဝဲကတီၤထီၣ်အသးလၢကဒုးလိာ်အသးလံန့ၣ်လီၤ. တဲဝဲဒၣ် ကၠီၣ်တဲၣ်ဒီးကီၢ်ပယီၤကီၢ်ဆၢနီၤ, ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ လၢကီၢ်ကၠီၣ်တဲၣ်မဲၢ်ဟီစီၤ ဟီၣ်ကဝီၤလၢထၣ်ဆံးလ့တကပၤ လၢအမ့ၢ်ဝဲဒၣ် အဝဲဟီၣ်ကဝီၤလၢကီၢ်ဆၢန့ၣ်တကပၤန့ၣ် ခီပညီလၢကရံၣ်နံၤ ကီၢ်ဆၢခိၣ်ဒီးက့ၤလၢ ရှမ်းပြည်နယ် လၢယိၤဒိၣ်ကီၢ်စဲၣ် ယိၤဒိၣ်ကီၢ်စဲၣ်က့ၤလၢဝးတၢ်ပှဲၤန့ၣ်မ့ၢ်နီၤ, တၢ်လၢဝးန့ၣ်အိၣ်လၢယိၤဒိၣ်ကီၢ်စဲၣ်ပူၤလီၤ ပမ့ၢ်တဲမ့ၢ်နီၤ, လၢန့ၣ်တပၤန့ၣ် တဲဝဲဒၣ်မ့ၢ်နီၤ, လၢကီၢ်ဆၢလၢကွၢ်ဆၢၣ်မဲာ်လိာ်သးဒီးကီၢ်ကၠီၣ်တဲၣ်အံၤန့ၣ် အဝဲဒၣ်ဆၢကတီၢ်ဖဲလါနိၣ်ဝ့ဘၢၣ် 25 သီ 2024 အနံၤန့ၣ် ခီဖျိဟီၣ်ခိၣ်ကပံာ်တၢ်ဂ့ၢ်လိာ်အိၣ်ထီၣ်အဃိ ဆၢကတီၢ်ခဲအံၤ ကဲထီၣ်တုၤဝဲဒၣ်လၢတၢ်ဖ့ၣ်ဆၢတကပၤဒီးတကပၤလၢကခးလိာ်သးပတီၢ်ကတီၤထီၣ်သးလံန့ၣ်လီၤ. ဝးတကပၤမ့ၢ်ဂ့ၤ, ဝးတကပၤမ့ၢ်ဂ့ၤ, ကၠီၣ်တဲၣ်တကပၤမ့ၢ်ဂ့ၤ, တကပၤဒီးတကပၤ စီလီၤဝဲဒၣ်ကျိဖးဒိၣ် ပညိၣ်ဃီၤလိာ်အသးန့ၣ်လံန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကၠီၣ်တဲၣ်တၢ်ကစီၣ်လၢအမ့ၢ်ဝဲဒၣ် Council ဒီး Thai PBS North News တကပၤပာ်ဖျါထီၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်အံၤ ကီၢ်ပယီၤပူၤကလုာ်ဒူၣ်ဖီၣ်စုကဝဲၤလၢအဂံၢ်အဘါစုကဝဲၤဂ့ၤကတၢၢ်တဖုလၢစိၤခဲအံၤလၢအမ့ၢ်ဝဲဒၣ်ဝးအံၤ, တၢ်လီၢ်ဟီၣ်ကဝီၤဖဲမဲၢ်ဟီစီၤလၢကီၢ်ကၠီၣ်တဲၣ်တကပၤ, ဟီၣ်ကဝီၤကီၢ်ဆၢလၢအမ့ၢ်ဝဲဒၣ်ကိးဒွံန့ၣ်လိၤ ဒီးဒွံဟူမၣ် တၢ်လီၢ်ခံတီၤန့ၣ်, ကီၢ်ဆၢတၢ်လီၢ် ဒီးတၢ်လီၢ်ခံတီၤဒီးတၢ်လီၢ်အဂၤယဲၢ်တီၤ ခဲလၢာ်ဃိးတီၤန့ၣ်, ကၠီၣ်တဲၣ်ပဒိၣ်ပပှၢ်တဖၣ်စံးဝဲလၢ ဝးအသုးတဖၣ်အံၤန့ၣ် ဟဲစီလီၤဝဲအသုးကလၢၤ အစခါသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကၠီၣ်တဲၣ်ကီၢ်တကပၤအဃိ အိၣ်ဝဲဒၣ်လၢကၠီၣ်တဲၣ်ကီၢ်တကပၤအဃိလၢတၢ်ဂ့ၢ်ဝဲအံၤ, အဝဲဒၣ်ဘၣ်ဃးဒီးဝးအသုးကလၢၤဃိးဖျၢၣ်အံၤန့ၣ် နုာ်လီၤအိၣ်ထလၢကွံာ်ဝဲလၢကၠီၣ်တဲၣ်ကီၢ်တကပၤလံအဃိ သုးကလၢၤဃိးဖျၢၣ်အံၤ တၢ်ကဘၣ်ထုးကွံာ်ခဲလၢာ်န့ၣ် ကၠီၣ်တဲၣ်ပဒိၣ်ဟ့ၣ်လီၤဝဲတၢ်ကလုၢ်လံန့ၣ်လီၤ. ဘၣ်ဃးဒီးသုးကလၢၤတၢ်ဟဲဆီလီၤအသးလၢကီၢ်ဆၢအံၤ တၢ်တဲအါလိာ်သးတကပၤဒီးတကပၤန့ၣ် ယံာ်တ့ၢ်ဝဲဒၣ်အနံၣ်လၢအဆံလံ. ဘၣ်ဆၣ်သနာ်က့ဒီးတုၤဝဲဒၣ်ဖဲဆၢကတီၢ်ဖဲ လါနိၣ်ဝ့ဘၢၣ် 18 သီဒီး 19 သီ 2024 အနံၤန့ၣ် UWSA ဝးအခိၣ်အနၢ်လၢအဟူးဂဲၤလၢတၢ်မဲာ်ညါကီၢ်ဆၢတကပၤ ခိၣ်နၢ်သ့ၣ်တဖၣ်ဒီး ယိၤနီၢ်စီၤပၤအသုး ကီၢ်ကၠီၣ်တဲၣ်ယိၤစီၤပၤအသုးတဖၣ် မၤဝဲတၢ်ထံၣ်လိာ်အိၣ်သကိးဖဲကီၢ်ကၠီၣ်တဲၣ်အဝ့ၢ် ဝ့ၢ်ကံၢ်မဲ တၢ်လီၢ်တတီၤဒီး တဲသကိးတၢၣ်ပီၣ်တၢၣ်ပီဝဲဘၣ်ဃးဝဲဒၣ်ဒီး တၢ်မၤတၢ်မူၤတၢ်ဘှီးတၢ်စိၤဆါကသံၣ်မူၤဘှီးအဂ့ၢ်မ့ၢ်ဂ့ၤ, တၢ်ဟဲဆီလီၤအသးထလၢကွံာ်လၢဟီၣ်ကဝီၤတဖၣ်မ့ၢ်ဂ့ၤ, ဒီးတကပၤ တၢ်ကမၤလီၤမၢ်ကွံာ်ဝဲတၢ်ကူၣ်လဲၤမၤကၤ ဘၣ်ဃးကသံၣ်မူၤဘှီးဒီး တၢ်ကူၣ်လဲၤမၤကၤပှၤကညီသ့ၣ်တဖၣ်အဂီၢ် တၢ်ကဒုးလီၤမၢ်ဝဲအဂ့ၢ်န့ၣ် တၢၣ်ပီၣ်တၢၣ်ပီတၢသကိးဝဲစ့ၢ်ကီးလီၤ. ဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ကၠီၣ်တဲၣ်တကပၤ ဟ့ၣ်ပလီၢ်စ့ၢ်ကီးဝဲဒၣ်လၢ တချုးတုၤ အဝဲဒၣ်လါဒံၣ်စဲဘၢၣ် 18 သီ 2024 အနံၤဘၣ်န့ၣ် ခဲကတလါ 18 သီဘၣ်န့ၣ် တချုးတုၤဖဲန့ၣ်ဘၣ်န့ၣ် နသုသုးကလၢၤလၢ အအိၣ်ဆီလီၤသးလၢကီၢ်ဆၢဃိးဖျၢၣ်အံၤန့ၣ် သုကဘၣ်ထုးကွံာ်ခဲလၢာ်န့ၣ်လီၤ. အဝဲဒၣ်ယိၤန့ၣ် အတဲန့ၢ်ဝဲဒၣ်ဝးဒ်န့ၣ် တၢ်ဂ့ၢ်အံၤအဃိ ဝးအပှၤဘၣ်မူဘၣ်ဒါဖဲအိၣ်ဖှိၣ်ဖဲ ဟဲအိၣ်ဖှိၣ်ဖဲကီၢ်ဆၢတဖၣ် ခီပညီလၢကီၢ်ဆၢသုးမ့ၢ်နီၤ လၢဝးသုးလၢဟဲဆီလီၤသးသ့ၣ်တဖၣ်န့ၣ် အခိၣ်အနၢ်သ့ၣ်တဖၣ်န့ၣ် တၢ်ဂ့ၢ်အံၤန့ၣ် အဝဲသ့ၣ်က့ၤတီၣ်ထီၣ်ကဒါက့ၤဝဲဒၣ်လၢဘၣ်ဃးတၢ်ဂ့ၢ်တၢ်ကျိၤ တီၣ်ဖျါထီၣ်က့ၤဝဲလၢဝးလီၢ်ခၢၣ်သးတကပၤ ဒီးဝးလီၢ်ခၢၣ်သးတကပၤဒ်န့ၣ် စံးဆၢဝဲဒၣ်လၢ တၢ်ဂ့ၢ်လီၤဆီမ့ၢ်အိၣ်တမံၤမံၤန့ၣ် ပကတဲကျဲက့ၤသုလၢကီၢ်ဆၢန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ဖဲတၢ်ဘၢၣ်စၢၤန့ၣ် ခီပညီန့ၣ် လၢဝးဒီးအဝဲဒၣ်ကၠီၣ်တဲၣ်န့ၣ် မၤဝဲတၢ်အိၣ်ဖှိၣ်ဖဲ 18 သီ 19 သီ, ဒီးဖဲလါနိၣ်ဝ့ဘၢၣ်အသီ 21 နံၤန့ၣ် တဲဝဲဒၣ်မ့ၢ်နီၤ ဖဲန့ၣ်န့ၣ် ကၠီၣ်တဲၣ်သုးအပှၤဘၣ်မူဘၣ်ဒါဒီးယိၤဒိၣ်အသုး ခီပညီလၢ RCSS SSA ခီပညီယိၤဒိၣ်သုးလၢအကၤဝဲကၠါကွဲးတဖုန့ၣ် တၢ်တဖုန့ၣ်လၢအမၤတၢ်ပတုာ်တၢ်ခးဒီးပယီၤတဖုန့ၣ် အဝဲသ့ၣ်ခံဖုန့ၣ် ဒီးယိၤလၢကၠီၣ်တဲၣ်သုးတကပၤ အဝဲသ့ၣ်အပှၤခိၣ်ပှၤနၢ်သ့ၣ်တဖၣ်န့ၣ် လဲၤဝဲဆူဝးအသုးကလၢၤတၢ်လီၢ်လၢကီၢ်ဆၢဒီး လဲၤနုာ်လီၤဝဲလၢသုးကလၢၤသ့ၣ်တဖၣ်အပူၤဒီး ဟးဒိဝဲတၢ်ဂီၤသ့ၣ်တဖၣ်အဃိ တၢ်ဂ့ၢ်ဝံၤအဖီခိၣ်န့ၣ် ဝးဒီးကၠီၣ်တဲၣ်တကပၤ တၢ်ဖ့ၣ်ဆၢဒိၣ်ထီၣ်ကဒီးဝဲဒၣ်လံ ဒိၣ်ထီၣ်ကဒီးဝဲပြူၤကနၤန့ၣ်လီၤ. ဒီးမ့မ့ၢ်လၢယိၤဒိၣ် RCSS တခီစံးဝဲလၢ ပှၤလၢအဒုးအိၣ်ထီၣ်တ့ၢ်ဝဲ အဝဲယိၤဒိၣ်အသုး အဝဲမ့ၢ်ဂ့ၤ ခီပညီခိၣ်စးအသုးအဆၢကတီၢ်အခါန့ၣ် တၢ်လီၢ်ဟီၣ်ကဝီၤဝဲအံၤန့ၣ် လ့ၤတက့ၤပတူၢ်ဆူဝဲဒၣ် ဒီးပမၤအံၣ်လီၤဝဲတသ့နီတစဲးဘၣ်အဂ့ၢ်န့ၣ် အဝဲစံးဝဲဒ်န့ၣ်သၢပျၢၤအဖီခိၣ်ဝံၤ တၢ်ဂ့ၢ်အံၤအဖီခိၣ် ကၠီၣ်တဲၣ်တကပၤ သုးတကပၤ ဆှၢလီၤအါထီၣ်ဝဲအသုးလၢကီၢ်ဆၢ ဒီးဆီလီၤဝဲဒၣ် 120 ဒီး 81 မမ ဒီးကျိဖးဒိၣ်သ့ၣ်တဖၣ်ဒီးသုးဂံၢ်ဘါသ့ၣ်တဖၣ်ဝံၤ လၢဝးတကပၤနာ်က့စ့ၢ်ကီး အပှၤဘၣ်မူဘၣ်ဒါခိၣ်နၢ်စံးဝဲ ဘၣ်ဃးဒီးပဟီၣ်ကဝီၤအံၤ လ့ၤတက့ၤပတတူၢ်ဆူနီတလဲၤမၤဘၣ်ဒီး တကပၤဒီးတကပၤ ဆီလီၤအါထီၣ်သုးအိၣ်လၢကဒုးလိာ်သးအပတီၢ်တုၤထီၣ်ဘးဝဲဒၣ်လံန့ၣ်လီၤ. ခီပညီန့ၣ် ပမ့ၢ်က့ၤကွၢ်နီၤ သုမ့ၢ်ကွၢ်လၢ အဝဲပှၤလၢကွၢ်ဟီၣ်ခိၣ်အီၤသ့န့ၣ်မ့ၢ်နီၤ သုမ့ၢ်ကွၢ်ဝဲလၢအဝဲစးထီၣ်ဖဲ မဲၢ်ဟီစီၤ စးထီၣ်ဖဲမဲၢ်ဟီစီၤ ပမ့ၢ်ကွၢ်ကီၢ်ဆၢန့ၣ် လၢကရံၣ်နံၤတကပၤဒီး ယိၤတကပၤဒီးက့ၤထီၣ်စိာ်ဝဲလၢ ထၣ်ဆံးလ့တကပၤန့ၣ် သုကွၢ်ဝဲကီၢ်ဆၢအဆံန့ၣ်နီၤ အဝဲဝးန့ၣ် ဟဲဆီလီၤဝဲ ပမ့ၢ်ကွၢ်လၢ ဟီၣ်ခိၣ်ဒီဖျၢၣ်တၢ်ပာ်ပနီၣ်ဝဲဒၣ် ကီၢ်တဘ့ၣ်တဘ့ၣ်အဆၢန့ၣ် သုးကလၢၤတဖၣ်န့ၣ် အဝဲအိၣ်ဝဲဒၣ်လၢယိၤကီၢ်ပူၤတနီၤ ဒီးအိၣ်ဝဲဒၣ်လၢယိၤကီၢ်တဝး ဒီးအဝဲကီၢ်ပယီၤတဝးဒ်န့ၣ်မး အိၣ်ဝဲဒၣ်ဖဲန့ၣ်တၢ်လီၢ်ဃိးတီၤ အဝဲယနုာ်လီၤကွၢ်မုၢ်ဂီၤကယီကယီနီၤ သနာ်က့တၢ်ကစီၣ်ဒုးကွဲးဒၣ်လၢမဲၢ်ဟီစီၤတၢ်ပၢ သနာ်က့ယကွၢ်န့ၣ် သုးကလၢၤဆီလီၤသးန့ၣ် အဝဲဘူးလၢ ထၣ်ဆံးလ့ ဘူးလၢထၣ်ဆံးလ့ဝ့ၢ်တကပၤလၢနပာ် ဒီးပာ်ပနီၣ်ဝဲဒၣ်ဝ့ၢ်ခံဖျၢၣ်လၢအမ့ၢ်ဝဲဒၣ် ဒီနီလူ ဒီးဒီဟဲမးန့ၣ် အဘၢၣ်စၢၤအိၣ်ဖးယံာ်န့ၣ်ညါ သနာ်က့န့ၣ်အိၣ်လၢပှၢ်လၢ်ကျါကစၢၢ်န့ၣ် သုးကလၢၤသ့ၣ်တဖၣ်န့ၣ် ရဲၣ်လီၤသးဘူးဘူးလီၤ အဝးသ့ၣ်တဖၣ်ဆီလီၤဝဲန့ၣ် အတၢ်န့ၣ်ဟဲဆီလီၤဒီး ပမ့ၢ်ကွၢ်လၢဟီၣ်ခိၣ်တၢ်ပာ်ပနီၣ်ဒီး လၢနပာ်အဝဲထံကျိဆၢတအိၣ်ဘၣ်မ့ၢ်နီၤ ခီပညီကလဲၤသးဒ်သိးလၢ အဝဲကီၢ်ဆၢဖျါဖိစၢ်ဒ်သိးလၢသုးက့လွံၢ်ဒီးသုးက့ဃုဆၢလၢကညီဟီၣ်ကဝီၤလၢန့ၣ် အဖိစၢ်ဒ်န့ၣ် ဒီးအဝဲသ့ၣ်တၢ်န့ၣ်အိၣ်ဝဲဒၣ်လၢတၢ်လူၢ်တၢ်တြီၤဒ်န့ၣ်ဒီး တကပၤတကပၤ ပမ့ၢ်ကွၢ်လၢပှၤဖံးအီၣ်မၤအီၣ်တၢ်အလီၢ်ဒီး တနီၤနီၤပှၤဖံးအီၣ်မၤအီၣ်တၢ်န့ၣ် အဝဲခီဃီၤထံကီၢ်ခံဘ့ၣ်ညါန့ၣ်အိၣ်လီၤ. သနာ်က့လၢသုးကလၢၤတခါန့ၣ်ဒီး တဖျၢၣ်ဘၣ်တဖျၢၣ်န့ၣ်ဒၣ် ဟဲဆီလီၤသးလၢယိၤကီၢ်ပူၤလံမ့ၢ်နီၤ ထလၢဃီၤလၢယိၤကီၢ်ပူၤဒ်န့ၣ် အဃိတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် ပမ့ၢ်က့ၤကွၢ်ဒၣ်လီၤသုးကလၢၤလၢအလီၢ်လံၤလၢ ကရံၣ်နံၤတကပၤန့ၣ် ဆၣ်ဝဲဆၣ်ဝါနာ်က့ စကါန့ၣ်အိၣ်ယၤန့ၣ်ယလီၤမ့ၢ်နီၤ သနာ်က့တၢ်ဖ့ၣ်ဆၢတၢ်ဘံဘူန့ၣ်အိၣ်ထီၣ်လၢ ဝးဒီးယိၤကၠီၣ်တဲၣ်မ့ၢ်နီၤ အဃိတၢ်လၢတၢ်ဘၢၣ်စၢၤအီၤဒ်န့ၣ် လၢ RCSS အခိၣ်စးအဖှဲးလၢပှၤန့ၣ်အီၤဒ်န့ၣ် တတူၢ်ဃာ်ဝဲသးဘၣ်. ခီပညီတၢ်ဂ့ၢ်လၢတပၤန့ၣ် ပသ့ၣ်ညါတၢ်မူၤတၢ်ဘှီးသ့ၣ်ဟးထီၣ်အါဒီးတၢ်လၢတပၤန့ၣ် ဘၣ်တၢ်ဒုးလိာ်သးလၢကံၢ်မဲခဲခဲလီၤ. လၢကံၢ်မဲဝ့ၢ်ပူၤ ကံၢ်မဲဟီၣ်ကဝီၤ ချင်းမိုင်တၢ်ဂ့ၢ် ချင်းရိုင်တၢ်ဂ့ၢ်တၢ်ပၣ်န့ၣ်ထီဘိလီၤ လၢဘၣ်ဃးတၢ်မူၤတၢ်ဘှီးတၢ်ဂ့ၢ်တၢ်ကျိၤန့ၣ် သနာ်က့တဘျီညါအံၤန့ၣ် လၢဝးဒီး အဝဲဒၣ်ယိၤတပၤမ့ၢ်ဒုးနီၤ ယဆိကမိၣ်ဝၤဒီးယိၤမ့ၢ်ဒုးဒ်ပယီၤသးခုလီၤ. ဘၣ်မနုၤလဲၣ် မီၤစိရိၤအီၤဒုးန့ၣ် ကသဒးဝဲတၢ်ပၢၢ်စၢၤလီၤ. အဃိန့ၣ်ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတခါ ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံတခါန့ၣ် ဘၣ်ထွဲဘၣ်ဃးဝဲလၢပှၤထံဂုၤကီၢ်ဂၤဖိလၢ ဘၣ်တၢ်မၤပူၤဖျဲးထီၣ်က့ၤအီၤ 39 ဂၤအဂ့ၢ်အကျိၤမ့ၢ်နီၤ, လၢမြဝတီဟီၣ်ကဝီၤတၢ်ဂ့ၢ်ခါန့ၣ်, ဒီးတၢ်ကစီၣ်န့ၣ်ကွဲးဒ်အံၤမ့ၢ်နီၤ, မြဝတီဟီၣ်ကဝီၤပှၤမၤတၢ်ဖိလၢ ကြားဖြတ် တၢ်မၤဃ့ၢ်ပူၤဖျဲးအသး 39 ဂၤ ကၠီၣ်တဲၣ်သုးတကပၤမၤစၢၤဝဲအဃိန့ၣ်လီၤ. ကီၢ်ကၠီၣ်တဲၣ် ပသ့ၣ်ညါလၢကီၢ်ကၠီၣ်တဲၣ် လၢအမ့ၢ်ဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ လၢအဝဲမ့ၢ်ဝဲဒၣ် ကညီကီၢ်စဲၣ်တကပၤလၢရၤမတံဟီၣ်ကဝီၤဘၣ်ဃးဝဲဒၣ်ဒီး ကီၢ်ဆၢတၢ်မၤဝဲ ကြားဖြတ် တၢ်လံၣ်အီၣ်ကျိၣ်စ့ တၢ်ဖံးတၢ်မၤပှၤမၤတၢ်ဖိ ဘၣ်တၢ်လံၣ်အီၣ်ဝဲသ့ၣ်ပှၤထံဂုၤကီၢ်ဂၤဖိ 39 ဂၤအံၤ ဆၢကတီၢ်ဖဲလါ November 25 သီ 2024 နံၣ် ဂီၤခီအခါ ကၠီၣ်တဲၣ်သုးလဲၤမၤစၢၤက့ၤအဝဲသ့ၣ်ဒီးပူၤဖျဲးက့ၤဝဲဒၣ်လံန့ၣ်လီၤ. ကၠီၣ်တဲၣ်သုးလဲၤမၤစၢၤပှၤထံဂုၤကီၢ်ဂၤ လၢအဘၣ်တၢ်လံၣ်အီၣ်လီ 39 ဂၤအံၤမ့ၢ်ဝဲဒၣ် မ့ၢ်ဝဲဒၣ် ကိးဝဲဒၣ်လၢ သရိလဲခၣ် sorry Ethiopia ဝဲလၢ သရိလဲခၣ် အထံဖိကီၢ်ဖိန့ၣ် 32 ဂၤ, နီပီထံဖိကီၢ်ဖိန့ၣ် ယဲၢ်ဂၤ, Malaysia ထံဖိကီၢ်ဖိန့ၣ်တဂၤ, ဒီး Russia ထံဖိကီၢ်ဖိတဂၤန့ၣ်လီၤ. ဒီးပှၤလၢအဃ့ၢ်ဖျိးထီၣ်တဖၣ်အံၤ အပူၤကွံာ်ဘၣ်တၢ်လဲၤ ဘၣ်တၢ်လံၣ်အီၣ်အဝဲသ့ၣ်လၢ online ပူၤတပတီၢ်, ဒီးဘၣ်ဃးဒီးတၢ်ဖံးတၢ်မၤလၢ ကြားဖြတ် online အံၤ အလုၢ်အပှ့ၤဂ့ၤမး, ဒီးတၢ်လိၣ်ဘၣ်ပှၤမၤတၢ်ဖိတဖၣ်အဃိ အဝဲသ့ၣ်နာ်ဝဲဒၣ်ဒီးဘၣ်တၢ်ဟဲတုၤဆှၢဃီၤအဝဲသ့ၣ်ဖဲ ကီၢ်ဆၢမြဝတီဟီၣ်ကဝီၤတၢ်လီၢ် တၢ်တၤကျိၣ်တၤစ့အလီၢ် online ကြားဖြတ် တၢ်မၤအလီၢ်တတီၤ, ဒီးဖဲတၢ် မြဝတီဟီၣ်ကဝီၤ online တၢ်မၤအလီၢ်တတီၤ, ဒီးဖဲတၢ်မၤ တၢ်ဖံးတၢ်မၤတဖၣ်ဘၣ်ဟဲမၤဝဲဒ်န့ၣ်လီၤ. အဝဲသ့ၣ်ဟဲတုၤဖဲဟီၣ်ကဝီၤဖဲန့ၣ်အခါ တမ့ၢ်ဒ်သိးလၢပှၤ interview အဝဲသ့ၣ်လၢ online ပူၤအဆၢကတီၢ်ဘၣ် တဲဝဲဒၣ်. တုၤမ့ၢ်ဟဲတုၤတခီန့ၣ် ပိာ်မုၣ်တဖၣ်န့ၣ် တၢ်ဖီၣ်သမါတရီတပါ တၢ်မံဃုာ် ကွၢ်ဖဲပှၤကမၢဒီးဘၣ်မၤဝဲလီၤ. အပိာ်ခွါတဖၣ်နာ်က့ တၢ်မၤဒၢၣ်ယီၢ်တံၢ်ဝဲသ့ၣ်ဒ်သိးပှၤမ့ၢ်မၢအသိးဒီးဘၣ်မၤဝဲအသိးဒ် တမ့ၢ်ဒ်သိးလၢ online တၢ်ဖံးတၢ်မၤလၢတၢ် interview ဝဲသ့ၣ်ဒ်န့ၣ်အဖီခိၣ်ဘၣ် တဲဝဲဒၣ်. ဒီးတဲဖျါဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ တဲဝဲဒၣ်. တၢ်ဂ့ၢ်အံၤအဖီခိၣ် ပှၤလၢအဃ့ၢ်ပူၤဖျဲးထီၣ် ဘျီဝဲအံၤ ဘၣ်ဃးဝဲဒၣ်သရိလ့ခၣ်ထံဖိကီၢ်ဖိ 32 ဂၤန့ၣ် အဝဲသ့ၣ်န့ၣ် ဆဲးကျိးခူသူၣ်ဝဲဒၣ်ဒီးယိၤကၠီၣ်တဲၣ်န့ၣ် ပဒိၣ် ကၠီၣ်တဲၣ်အဘၣ်မူဘၣ်ဒါသ့ၣ်တဖၣ် ဒီးဃ့ထီၣ်ဝဲဒၣ်လၢ ကၠီၣ်တဲၣ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဆဲးကျိးန့ၢ်အဝဲသ့ၣ်ဒီးအဝဲသ့ၣ်မီၢ်သီ ပှၤဘၣ်မူဘၣ်ဒါ ခီပညီထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးအဝဲဒၣ်မီၢ်သီဝဲဒၣ် ဒီးဖဲန့ၣ်န့ၣ် ကၠီၣ်တဲၣ်အပှၤဘၣ်မူဘၣ်ဒါ တနီၤ ဒီးအဝဲဒၣ်မီၢ် အဝဲဒၣ်သရိလဲခၣ် အထံကီၢ်မီၢ်သီဝဲဒၣ် လၢအိၣ်ဆီသးလၢကီၢ်ကၠီၣ်တဲၣ်အပူၤန့ၣ် အဝဲသ့ၣ်မၤသကိးဝဲတၢ်ဂ့ၢ်တၢ်ကျိၤဝဲဒီးရဲၣ်ကျဲၤသကိးဝဲ လၢကမၤပူၤဖျဲးထီၣ်ဝဲပှၤသရိလဲခၣ်ဖိနီၤ 32 ဂၤအံၤ ဒီးလၢတၢ်ဂ့ၢ်တၢ်ကျိၤတၢ်ရဲၣ်တၢ်ကျဲၤဘျီဝဲအံၤန့ၣ် အဝဲသ့ၣ်မၤပူၤဖျဲးထီၣ်ဘၣ်က့ၤဝဲပှၤသ့ၣ်တဖၣ်အံၤခဲလၢာ်ခဲဆ့န့ၣ် 39 ဂၤ ပၣ်ဃုာ်ဒီးပှၤထံဂုၤကီၢ်ဂၤန့ၣ်လီၤ တဲဝဲဒၣ်. ဒီးဖဲတၢ်ရဲၣ်တၢ်ကျဲၤဝဲအံၤအခါန့ၣ် ကဘၣ်ဝဲဒၣ်ဖဲ လါ November 25 သီ 2024 အနံၤန့ၣ် ကဘၣ်ဝဲဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် ကီၢ်ကၠီၣ်တဲၣ်အသုးတဖၣ်န့ၣ် လဲၤအိၣ်ခိးသဂၢၢ်ပာ်ဝဲဒၣ်ပှၤသ့ၣ်တဖၣ်အံၤအခိၣ်ဖဲ တဲဝဲဒၣ် ကီၢ်ကၠီၣ်တဲၣ်တးကီၢ်ရ့ၣ်လၢအမ့ၢ်ဝဲဒၣ်မ့ၢ်ဝ့ၢ်မဲၢ်စီး လၢအအိၣ်ဝဲဒၣ်လၢ ဝ့ၢ်မဲၢ်စီးအပူၤ လၢကိးဝဲဒၣ်လၢမဲၢ်တီၢ်သဝီ ခီပညီလၢတအိၣ်ဝဲမဲၢ်တီၢ်သဝီလၢလဲၤလီၤဝဲဒၣ်လၢမၠၣ်ဝတံၤတကပၤဒီး အဃၢၤသူမၢကၢခိၣ်ဖဲန့ၣ် ဒီးကၠီၣ်တဲၣ်န့ၣ်မၢလီၤခူသူၣ်ဝဲဒၣ်ပှၤလၢကဘၣ်လဲၤပိာ်ကၠိၣ်န့ၢ်ပှၤသ့ၣ်တဖၣ်အံၤနီၤ အစံၣ်ထီၣ်ဖးလံ လဲၤပိာ်ကၠိၣ်က့ၤအဝဲသ့ၣ်လၢချံဒ်န့ၣ် ပှၤလဲၤပိာ်ကၠိၣ်ဝံၤဒီး ပှၤသ့ၣ်တဖၣ်န့ၣ် ဟဲစံၣ်တုၤဝဲလၢ ကီၢ်ကၠီၣ်တဲၣ်ပူၤခဲလၢာ်ခဲဆ့န့ၣ် နီၢ်နီၢ်န့ၣ် 32 ဂၤ သနာ်က့ဒီးခဲလၢာ်ခဲဆ့န့ၣ် ဟဲတုၤဝဲဒၣ်န့ၣ် 39 ဂၤ ပၣ်ဃုာ်ဝဲဒၣ်ဒီးနံၣ်ပီ ဒီးအဝဲဒၣ် Malaysia ဒီး Russia တဂၤ ဒီးပှၤလၢဟဲဃ့ၢ်ပူၤဖျဲးထီၣ်က့ၤအသးသ့ၣ်တဖၣ်အံၤန့ၣ် အဝဲသ့ၣ်တဂၤလၢအလီၢ်အကျဲထံကီၢ်ဒၣ်ဝဲကက့ၤဘၣ်ဝဲအသိးန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ် ဂုာ်ကျဲးစၢးဆဲးကျိးကဒါက့ၤဒီးအဝဲသ့ၣ်ထံကီၢ်ခၢၣ်စးမီၢ်သီသ့ၣ်တဖၣ် ဒ်သိးတၢ်ကက့ၤဆှၢက့ၤအဝဲသ့ၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢပတဲပၠးဝဲဒၣ်ဒီပုၢ်ဒီဝဲၢ်တနံၤညါန့ၣ်လီၤ. ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်နီၤ တဂီၤညါဒီးဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဂ့ၢ်တၢ်ကျိၤ အလီၤတိၢ်လီၤဆီ မ့ၢ်အိၣ်တမံၤမံၤဟီဒီး ပကစဲးပာ်ဖျါန့ၣ် ဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.